ဟ့ၣ်ဖိလီၤ, ဖး, ဖး, ဘျး, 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 စဲးကလီကလီ, ဟ့ၣ်, လီၤတ့ၢ်လံ, လီၤတ့ၢ်လံ, ဖးနီၤလ့ကိးလီၤ, ဒ်ခဲလၢာ်လီၤအံၤ, ဒီးအိၣ်ထဲအဒံးလၢအလံၤတအိၣ်, အလံၤမ့ၢ်တအိၣ်လၢဖးန့ၣ်, အိၣ်ထဲအဒံးလၢလဲၤလီၤဒီး, မ့ၢ်အဖးန့ၢ်ကွၢ်, ဒၣ်လီၤဘၣ်, ဟါ, ကဘၣ်ကဆါန့ၣ်မး, စဲးနၤကီးနီၤ မ့ၢ်ကံၣ်နီၣ်လၢနသးစ့, က့ၤဖီအ့စ့မိၢ်အါမ့ၢ်, မ့ၢ်ကံၣ်နီၣ်ဆိကမိၣ် ခဲန့ၣ် စီၤပီၢ်မ့ၢ်လဲၣ်, ဟဲမၤညါလၢပှ့ၤလိာ်ကျိ, မၤခါညါဖိလၢန့ၣ်, ဟဲမၤညါလၢပှ့ၤလိာ်ကျိဒီး ပှ့ၤလိာ်ကျိ, ပှ့ၤလိာ်ကျိဒီး, ပှ့ၤလိာ်ကျိ ပှ့ၤလိာ်ကျိဒီး, ခိၣ်နၢ်ညါကန့ၢ်ပှ့ၤဘ့ၣ်ဆံးအါနီၤ, ခိၣ်နၢ်ကီၢ်ဒါနီၤ, မၤမၤညါဖိလၢန့ၣ် မၤခါညါဖိ. ယလီၤ ကဘၣ်ခိးဒံအီၤ, ဘၣ်လံ ဘၣ်လံ ပှၤစးဝဲဒၣ်, ဒီးအလီၤ, ဘၣ်ညါလၢ, တထံၣ်လီၤ တခံလီၤဒီး, အိ, အခါညါဘၣ်အံၤနီၤ, အခါညါဘၣ်လံ. ဘျးတဘိလံ, ကၠိညါခိၣ်, ထီဘိ, ကၠိညါခိၣ်, ညါဘိဘျ့ပသံကီး, သ့ဘျီ, ကလီၤတဲာ်ယၤ, ဟါ, ညၣ်ကယဲၢ်ဘျုး, သုးလီၤကနၣ်, တခါသုးလီၤကနၣ်နီၤ, စးဝဲဒၣ်, ညါမ့ၢ်နၤ အဝံၤတဟီန့ၣ်, ခံဘိဒီး, အတၢ်ဘၣ်မ့ၢ်ထီဘိထီဃာ်ဒီး, အဲၣ်ဒီး, နသး, ဘၣ်တကွဲးဃီလၢနသးလၢတဘိယမး, အဒ်သိးလီၤမးယံၤ, အဝဲန့ၣ်ဆံးဝဲဒၣ်လၢအဟၢဖၢနီၤ တၢ်ဘၣ်မ့ၢ်, တဲခါလၢခိၣ်သးကိၣ်, နသးယတၢ်ဘၣ်မ့ၢ်ခံဘိလၢနီၤ. ဘျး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 , တူၢ်ဖျါလံ, တူၢ်ဖျါ, လဲၤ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 , လဲၤလဲၤလဲၤ, လီၤလီၤလီၤ, လီၤလီၤ, ဒီးအစ့ပူၤဘၣ်လဲၣ်နီၤ, အစ့ပူၤဘၣ်လဲၣ်, န့ၣ်ဘျီ, ဘၣ် လီၤတခီလဲၣ်, လီၤလဲၣ်, လီၤလဲၣ်, ခီဘၣ်ဖဲအစ့တီပူၤလဲၣ်နီၤ. ဘျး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 , ဘျးဘျးဘျး, ထီၣ်ထီၣ်, ဒ်ဘျီ, Oh my God. Oh. အိ, လီၤတဲာ်မၤမၤနီၤ, တဲာ်မၤမၤ, နတကဲလၢ တၢ်ဘၣ်တဘိနတဲကျဲဟီလီၤ. လဲၤမုၢ်လၢန့ၣ် တဘၣ်ဟဲဘၣ်လၢ ဟဲက့ၤဘၣ်လၢခံဟီနီၤ. ဘၣ်လၢ မ့ၢ်မၤကစဲဒံး ထူဖျဲးလီၤ. ထူဖျဲးအံၤ ဘၣ်ခံကုဟီ ဃီမး ပျၢ်ဆါဒီးကဘၣ်အိၣ်ကလံဘိဒီး အတကဲဝံၤလီၤ. ကဲဘိန့ၣ်ဘၣ်မုၢ်ကတၢ်စံၣ်ကျိၤဘိန့ၣ်ဒီး လၢပှၤခါတၢ်လၢယဲအံၤ ကဘၣ်ကၠီကွၢ်လၢမး ပှၤခါတၢ် ခါလၢပျၢ်ကိးတဂၤလၢန့ၣ် ယက့လံ တၢ်န့ၣ်နမ့ၢ်တချ့လီၤတဲာ် ဒီး ဒီးတၢ်အခိၣ်သးခံလီၤမၤလံဒီး ပျၢ်ကိးခါ ခီမ့ၢ်ယဲဟီအံၤ အဘၣ်ယၤ အမ့ၢ်ဘၣ်ကဲလီၤဒီး အမ့ၢ်တုၤလၢတၢ်ခါန့ၣ်မးဒီး အမ့ၢ်ဟဲက့ၤထီၣ်ကဲဘူးလဲၣ် အတဘၣ်လိၣ်လၢ ခါတၢ်တဘၣ် တဘၣ်မီၢ် တန့ၢ်မီၢ်ဘၣ် အလူၤအဒိၣ်လၢမုၢ်ကိးန့ၣ် မုၢ်ကိးတၢ်ဂဲၤပၠးဆူၣ်တၢ် တၢ်ဂဲၤပၠးဆူၣ်ယၤဒီး ခိၣ်သးခံတဘိနီၤ အခံခံဘိန့ၣ် လၢတၢ်ကဘျး တၢ်ကဘျးယဘၣ်ကမၣ်န့ၣ် ခဲအံၤန့ၣ် မ့ၢ်တၢ်တဘိဒီး ဖးကဒဲးဝဲဒီး ဖးကဒဲးဝဲန့ၣ် အဝဲကီၢ်ဟဲက့ၤဝဲ အဝဲ လၢအလီၤစံၣ်ခါန့ၣ်မး တၢ်ဒံးခါန့ၣ် အဝဲက့ၤဘျၢယၤန့ၣ်အဃိဒီး အမ့ၢ်အိၣ်လၢ အမ့ၢ်ဃံအိၣ်လၢပှၤဃံလီၤန့ၣ် ဝဲပမၤလၢတကါဝံၤလီၤမး ယသးယလဲၤ ယမၤတကါဝံၤ တကါဝံၤယၤ ပှၤမ့ၢ်တဘဲက့ၤခဲမ့ၢ်ထံၣ်နီၤ နခးယထံၣ်ဘၣ်ထံနီၤ ယထံၣ်ဘၣ်ထံန့ၣ်တၢ်ကီဒီး မ့မ့ၢ်လၢအနံၤန့ၣ်ဘၣ်လံ မုၢ်ဂၤအိၣ်က့ၤကဟဲက့ၤခွါ လီၤဟီၣ်ခိၣ်ဖဲ ဘၣ်ဖးကဒၢးလံ ပကူလီၤ အခါလံ အခါဖိ အခါဖိလံ အိၣ် ဘူၣ်ပ့ၤနီၤ အိၣ်န့ၣ် တၢ်တခါဒီး ဟါ ဒီးမ့ၢ်ကးနံၤလီၤမ့ၢ်နီၤ အံၤနသးဝဲ တၢ်ရၣ်အံၤန့ၣ်အံၤ အံၤဘၣ်ဖံးတကွ့န့ၣ် တကွ့ဝဲလၢအဒံး အဒံးအိၣ်နီၤ အထီၣ်ဒံးမး အထီၣ်ဒံးလၢဖီနီၤလ့ခိၣ် လ့ခိၣ်နီၤ ဖီနီၤလ့ခိၣ် လီၤ အဒံးခဲလၢာ်လီၤအံၤ ဒီးအိၣ်ထဲအဒံးလၢအလံၤတအိၣ် အလံၤမ့ၢ်တအိၣ်လၢဖးန့ၣ် အိၣ်ထဲအဒံးလၢလဲၤလီၤဒီး မ့ၢ်အဖးန့ၢ်ခီ အဒံးအိၣ်ဒီးအံၤ အိၣ်တၢ်ဒံးလၢလဲၤမ့ၢ်ခီယ ဒဲးဘးယဲမးယဲ နမ့ၢ်ဆိကမိၣ်ဒဲးဘးဒဲးဘးလီၤ ဆိကမိၣ်လၢ ဆိကမိၣ်လၢအန့ၢ်ဘူးဂၤမး ဟီၣ်ခိၣ်ချၢဒီးထံၣ်အိၣ်ခံခါဒီး ဂ့ၤခါအၢခါဒီးထံ အန့ၣ်မ့ၢ်မၤကလါမ့ၢ်လီၤတပျၢ် ညၣ်ဂီၤမ့ၢ် ဒီးအမ့ၢ်ဂီၤဒီးဂီၤလီၤ မ့ၢ်ကယဲကယဲလီၤ ညၣ်အတဘျံးမ့ၢ်တအိၣ်ဒီး ကဲဝဲ ညၣ်ကိးလီၤ လၢန့ၣ်ထံကျိမး ထံကျိဝဲဒၣ် လိာ်ကျိ အဆိကမိၣ်သုမ့ၢ်လိာ်ကျိဃီ တဘၣ် ဘျဲဘျဲ လဲၤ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  အါစဲး အဝဲဒံးဘၣ် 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 မဲာ်လီၤဝဲ ပစ့နီၤနီၤ, နဘၣ်ဘ့ၣ်ဆၢ, ပှၤထိၣ်ကဲကီၢ်လီၤန့ၣ်, ယမၤယဲဝဲတဟူလၢၤဘၣ်နီၤ, ဘျါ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 ဝဲ, ပမၤတထါယဲကီး, ခိၣ်တမၤဘျါတထါယဲကီး, ယဲယဲ, ဖျိဒီး, ပှၤစဲးဝဲ, ဒ်ဂ့ၤလီၤလဲၣ်, အဒံးလဲၣ်လဲၣ်နီၤ, နခါဖျိဒံးလဲၣ်လဲၣ်ဒီး, ထီၣ်ဒံးနီၤ, ခိၣ်နဘ့ၣ်ဘံလၢ်မး, ဆိလီၤဆိလီၤ ယတူၢ်ဘျိလီၤဒံး, ဒ်လဲၣ်လဲၣ်နီၤ, ခါလၢဘၣ်ထီၣ်ဖးယံာ်လံ, ဘျီဘ့ၣ်ဝံၤလီၤခိၣ်တကဲးဖိလီၤ, ဝံၤလီၤချီယၤခိၣ်တကဲး, ဝံၤတကဲး, မၤတၢ်နီၤ. လဲၤလဲၤဒီး, ဘၣ်ညါကိးဘူဟါ, န့ၣ်ဒီဒူၣ်ဒီး, အလိၤပဲာ်, ဘျါလံ, ဘျါလံ, Oh my God, ပနီၣ်လၢမ့ၢ် ပစိာ်ဝဲဒၣ်မ့ၢ်န့ၣ်မး, တပျၢ်တဘိအံၤနီၤဝဲအံၤ, လၢပှဲၤလိာ်ကျိ, လၢပှဲၤလိာ်ကျိ, ပမၤတဘိအံၤလီၤထွံ, ဘျါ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 တဘိ ဘျါဘျါလံ ဘျါလံ, န့ၣ်ဧါ, လီၤဖျဲးလၢ်, လီၤဖျဲးလၢ်, လၢတဖီလာ်, ဘျါတဘိလံ, ဖဲလၢပှဲၤလိာ်ကျိမး, ဖဲခါညါလၢပှဲၤလိာ်ကျိမး, ပှဲၤလိာ်ကျိ ပှဲၤလိာ်ကျိညၣ် ပှဲၤလိာ်ကျိညၣ်ဒံးအံၤ, ကဲပှၤအံၤ, ပှဲၤလိာ်ကျိညၣ် ပှဲၤလိာ်ကျိညၣ်နီၤ, ပှဲၤလိာ်ကျိ ပှဲၤလိာ်ကျိဝဲ, အဝဲန့ၣ်, ပလဲၤခါညါလၢ ခဲမုၢ်ဆ့ၣ်ခံသီန့ၣ် ပကဘၣ်လဲၤထိၣ်ဃု, နီၤ, ထိၣ်ဃုဒီး, ထိၣ်ဃုန့ၣ်မၤဖီၣ်မးဒီး, ဖိသုဒိး, ပှဲၤလိာ်ကျိညၣ် ပှဲၤလိာ်ကျိညၣ်, ဒီဒူၣ်လံ ပှဲၤထါလံ, မၤတက့ၢ်လၢ, ပှၤထိၣ်ဃုပှၤအီၣ်, ထိၣ်ဃုမၤအီၣ်မး, တခါ ဟးကၠိဘျဲအံၤဧါ, ခိၣ်ရၣ်ဧါ, တၢ်ခါယဖိကၢ်တၢ်စဲး ပှ့ၤလိာ်ကျိ ပှ့ၤလိာ်ကျိနီၤအံၤ ပှ့ၤလိာ်ကျိနီၤအံၤ ဘၣ်ရၢ လၢပျံၤလၢ ဘၣ်ရၢလၢၤဘၣ် လံ ဘၣ်ရၢ COVID-19 န့ၣ် တနံၤညါယိၤလဲၤ တခုတၢ်ယိၤ တနံၤညါ မ့ၤ 3 သီလီၤ, မ့ၤ 3 သီခးလီၤ, မ့ၤ 3 သီ ဆွံ ဘျါ, ကၠိခိၣ် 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 ဘျါယၤ, ဘျါဘၣ်, မ့ၤ 3 သီ 2020 ဝဲ လၢပှဲၤလိာ်ကျိကပၤဝဲ, ခဲမုၢ်ဆ့ၣ်တသီခံသီန့ၣ် ပဘၣ်ထိၣ်ဃုာ်, ထိၣ်ဃုာ်ဝဲ မၤလၢ coronavirus ဘၣ်, ဖးတသ့ဧါ, သ့လီၤ ဘၣ်ခိၣ်ညါခါယကၠိဘျဲၣ်, ဒီဒူၣ်ဖျါရၣ်, ဖးလၢ ယိၤလၢဆါလၢာ်လံ, အိၣ်ပှၢ်န့ၣ်တဂ့ၤ, န့ၣ်တဂ့ၤ န့ၣ်တဂ့ၤ န့ၣ်ကၠိတကဲဘၣ်, မၤတဂ့ၤ, အံၤန့ၣ် ဖျါဒီဒူၣ်န့ၣ်, ဘၣ်တဂ့ၤ ဘၣ်လၢကၠိတကဲဘၣ်, မ့ၢ်တၢ်တဲ, အိၣ်ပှၢ်ဘၣ်တဂ့ၤ, ဘၣ်ဘၣ်, ဘၣ်ဘၣ်ကၠိဝဲ, ကၠိကဲ, တၢ်ဘူၣ်တၢ်, နကၠိတဂၤ နခးတဂၤန့ၣ်, နခးတဂၤမုာ်, နကၠိတဂၤတမုာ်ဘၣ်, မၤကွၢ်တယလီၤ အဝဲန့ၣ်, အံၤ, ဖျါတၢ်န့ၣ် ယါဟီန့ၣ်, ဖျါဒီဒူၣ်ဒီး လၢနီၤ, ဝဲတဂ့ၤ, ထံၣ်နီတမံၤလီၤယဲဒၣ်, ဘျါ, နဆ့ၣ်ထီၣ်ခးလံ အံၤ ဒိၣ်ရၣ်န့ၣ်, အံၤ ဒိၣ်ရၣ်န့ၣ်, ဘျါ, လၢလၢပှၤတမံၤဘၣ်, ဟါ, တဘျါ, ဒီးအိၣ်တၢ်ပာ်ပံၤ, ကံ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 , တတူၢ်ဒီး, တၢ်မ့ၢ်ခးတဘျုးကံဘျုးဂီၢ်ယဲ, တၢ်ဝဲတၢ်ဘိ, ယၤလီၤ, ယၤန့ၣ်ဖး, ယၤလီၤ, ယၤယၤ, ဖး, Oh my God, ကလီၤတဲာ်လီၤတဲာ်, ကလီၤတဲာ်လီၤန့ၣ်, အဝဲန့ၣ်, ပဃးစၢၤနီၤဖီဆိလ့ဝဲ စဲးနၤ, စဲးဝဲ, ပှဲၤလိာ်ကျိနီၤ ပှဲၤလိာ်ကျိနီၤအံၤ, အသူၣ်နီၤရၣ်နၤန့ၣ်, ပှဲၤလိာ်ကျိအဝဲအံၤ, ပှၤထိၣ်ဃုာ်ဘၣ်အီၣ်မးအံၤ, တၢ်ပှဲၤထါအံၤဒီး အဒံၣ်လဲၣ်လဲၣ်ဒီး အိၣ်မးကီး ဝါလါမ့ၤလါမ့ၤနီၤ, ပှၤကစဲးနီၤလီၤ, လၢဘၣ်လီၤ, ခးတဘိန့ၣ် ခး ဖး, ဘျး, ဘျး, ကညါ, ဘၣ်, ဘၣ်ဘၣ်, ကဲဘူးလၢ ပှၤစုဖးဘျၢညါ, ဝဲ, လၢ, OK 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 OK, ယၤ, ဖုလီၤဘျးယၤန့ၣ် စွဲ, ဘျး, ကၠိယဲၢ်ကွၢ်, OK, မၤသီၣ်ထံန့ၣ်ဘၣ်လီၤ, ကၠိခိၣ်စဲးဖိဒီး လီၢ်ခံထံန့ၣ်ဘၣ်လီၤမး, လီၢ်ခံလၢလီၤ အိၣ်ဖဲလီၤ, အိၣ်ဒီးတၢ်ကစၢ်လီၤလီၤအံၤ ညါဖိန့ၣ်, လါမ့ၤ, ဖး, ဖး, ကၠိခိၣ် ကၠိခိၣ်, ယထံၣ်မးန့ၣ် ယဖိဖးဒိၣ်ယဘိဒီး ခးအသီၣ်ထံန့ၣ်မး အကၠိလၢ်, မ့ၢ်မၤထံန့ၣ် နဘၣ်ဆံးအကၠိလၢ်မး, တၢ်ကၠိခိၣ်ခံဝီအံၤဒီး, ပှၤကထိၣ်ကုနီၤ ပှၤကထိၣ်ကု ပှၤကအီၣ်တမံၤနီၤ, ပှၤလိာ်ကျိနီၤ, စဲး, ဖး, ဘူးသံဒီး, ဘျးလံ, ဘျး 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 ဘျး, အိၣ်, တူၢ်ဖျဲးယဲ, တူၢ်ဖျဲး တူၢ်ဖျဲးန့ၣ်လီၤ, တူၢ်ဖျဲးလံ, တူၢ်ဖျဲးလံ, ခါတၢ်စဲးနီၤဒ်, ဒီးဘၣ်ယဲဒၣ်, အပှဲၤတၢ်တကိးဒီးမၤဘၣ်လၢ်, ဘၣ်လံ ဘၣ်လံ ပှဲၤအလဲၤလံကၠိကဲလၢာ်ဘၣ်ယဲဒ်, တမၤပ့ၤလၢၤဘၣ်, ပှဲၤဘၣ်လီၤ ပှၤ, ကၠိတကဲလၢၤဘၣ် ပှဲၤထီၣ်, ပှဲၤထီၣ်ကၠိတကဲလၢၤ, ကဲလၢတိၢ်မး, လၢညါညါတၢ်, ဒီးခံဒီဒူၣ်ဝဲ, နခးတြီဘၣ်လဲၣ်, အိၣ်န့ၣ်န့ၣ် အိၣ်န့ၣ်, ယၤတၢ်ဖုအီၤ, အန့ၣ်ဘိန့ၣ်, လၢန့ၣ်လၢတၢ်ဘိန့ၣ်ဒိၣ်ရၣ်န့ၣ်, စဲးဖးန့ၣ်, ဖး, တဘၣ်ဘၣ်, အအိၣ်လီၤန့ၣ် အကၢ်အိၣ်လီၤ အိၣ်ဖဲလီၤလီၤ, ပှၤတခါဒ်, ကၠိတကဲလၢၤဘၣ်ဂီၢ်, ကၠိဒ်ဆါလၢာ်လံ, မၤတပ့ၤလၢၤဘၣ်, Oh my God, ခါရခါမံၤနီၤ, ကၠိတမံၤဘၣ်တခါန့ၣ်, ခါရခါမံၤ, ပှၤမ့ၢ်ကၠိတခါတမ့ၢ်တၢ်လၢၤဘၣ်. ဘျါ, ဘျါဘၣ်, အဝဲခးဝဲတဘၣ်န့ၣ် ယကလၤဂ့ၤမး, အကဲယကလၢကံၣ်, မ့ၢ်ဘၣ်န့ၣ်ဒ်, OK, လၢလာ် ဆံလၢ် ဖး, ဘျါ, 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 စဲးကလီကလီ, လီၤတ့ၢ်လံ, လီၤတ့ၢ်လံ, ဆၢယဲလီၤတ့ၢ်ယဲ, ဆၢယဲ, ယကမၤမူကိၢ်လီၤတ့ၢ်လံဘျီလံအီၤ မူကိၢ်န့ၣ်, မူကိၢ်လီၤတ့ၢ်လံဘျီလံဒီး, အဝဲစၢပီၢ်မ့ၢ်လဲၤမးဒၣ်, စၢပီၢ်မ့ၢ်လဲၤဃုအညါ, လၢပှၤခါကၠီဖိမး, ဝဲစဲးနီၤဝဲ, တမ့ၢ်ပှၤထီမတၤဝဲ, ဘၣ်ဝံၤတဆံကၤ, ဝံၤလီၤ, တဒူၣ်လီၤ, လီၤတဲာ်, လီၤတဲာ်, မၤသးမူနီၤ လီၤတဲာ်, ပှၤနခါ, ပှၤနခါတဘျီတံၢ်နီၤ, အန့ၣ်တဲတဘျီမ့ၢ်ဧါ, ထံဝဲတဘျီဒီးပှၤ, ကနၤ, okay, ဒီဒူၣ်, တဘှံး, တမ့ၢ်, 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 ယံၤ, တဘိန့ၣ်, နဘိဒိၣ်, တရၣ်လ့ညါဒူၣ်, oh my god န့ၣ်, ဘျးညါန့ၣ်, အိ ဘျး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 , oh my god စီၤကပီၤမ့ၢ်လဲၣ် စီၤကပီၤမ့ၢ်လဲၣ် မၤမ့ၢ်လဲၣ်လၢအံၤ, စီၤကပီၤမ့ၢ်လဲၣ်နီၤ, ပခါပှၤစဲးနီၤဝဲ, ပှၤစဲးနီၤဖိလီၤ, လၢပှဲၤလိာ်ကျိမး, ပှဲၤလိာ်ကျိ ပှၤကလဲၤထိၣ်ဃု ပှၤကအီၣ်ညၣ် အီၣ်ညၣ်ပဲာ်ညၣ်ဆါဝဲအံၤ, ဘၣ်ဒိကစၢ်ကီၢ်ကဲဖိန့ၣ်, စီၤပီၤမ့ၢ်လဲၣ်, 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 ကဘၣ်ကၠိတၢ်သးလၢ အတဂၤတမ့ၢ်တၢ်ဂ့ၤဘၣ်, စီၤပီၤမ့ၢ်လဲၣ်, စီၤပီၤမ့ၢ်လဲၣ်ဘၣ်ကၠိတၢ်ယါ, မ့ၢ်လဲၣ်လဲၣ်ကၠိ, လၢယဆူလၢယအံၤ, မ့ၢ်ဃဲန့ၣ်, ယလီၤဖိမး ဘျးန့ၣ်န့ၣ်, oh my god န့ၣ် oh my god န့ၣ် စီၤကပီၤမ့ၢ်လဲၣ်, ခါအီၤဒ်ညါ, စီၤကပီၤမ့ၢ်လဲၣ်, အိ, နခးဖဲ နခးပာ်တၢ်တူၢ်ဝဲ, ဘၣ်ယဲကီး, ကၠိညါယလၢဆါပသ့အီၤ လဲၣ်န့ၣ်န့ၣ်, oh my god, အံၤသူဖးဝဲန့ၣ်, အံၤ, ခးလီၤ, နခးရူမဲာ်ညါမးန့ၣ် အိၣ်ထီၣ်တူၢ်ဒီး, နမးန့ၣ်ခးရူလီၤ my god န့ၣ်, လၢကံလၢလူကဒီး, စီၤကပီၤမ့ၢ်လဲၣ် စီၤကပီၤမ့ၢ်လဲၣ် ဆံးလီၤဘၣ်အံၤ, ဆိလ့, တဲမၤ, ဘၣ် subscribe subscribe, လၢန့ၣ်, ဝဲန့ၣ်, လၢန့ၣ်အိၣ်ဖဲလီၤန့ၣ်, ဟ့ၣ်က့ၤမး, အသံဖဲလီၤန့ၣ်, တန့ၣ်, ဘၣ်တဲဘၣ်ယဲတ့ၢ်အီၤ, အိၣ်ဖဲလီၤ, ဟါ ယၤ, ဒီးဟးမၤသံတၢ်န့ၣ်ဒီး, ဘၣ်လီၤ, ဘၣ်လံ, သံကွၢ်ကွံာ်လံ, မၤဒဲးဘးတၢ်ဖီၣ်န့ၣ်တ့ၢ်ဘၣ်, ကၠိတကဲဘၣ်, ယဆါလၢ ပှၤပှၤပှၤ, ဘျဲဘၣ်ဒၣ် ဘျဲ, မ့ၢ်တၢ်ခါဒ်, လီၢ်ခံဒ်, ကဘၣ်ခါလီၤ, ဆိလ့, ဒ်အီၤ, မၤလံ, ဘၣ်ပ့ၤလၢၤဘၣ်, ညါနခါဒီဒူၣ်က့ဒီး, ကၠိကဲဒီး, အဝဲဒီထီလၢကၠီ ဘၣ်လံ.